ကဲ ဒီပုၢ်ဒီဝဲၢ် အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ, တနံၤအံၤပထံၣ်လိာ်သးလၢတၢ်ကစီၣ်တၢတပတီၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒ်န့ၣ် ဟဲဘၣ်ထွဲဘၣ်ဃးဝဲဒၣ်ဒီးတၢ်ဂ့ၢ်တၢ်ကျိၤလၢပကတဲပၠးဝဲဒီပုၢ်ဒီဝဲၢ်တနံၤညါအံၤနီၤ, တၢ်ကစီၣ်ဒ်ကအိၣ်ဝဲဒၣ်ဖုၣ်ဖုၣ်ဖိခံခါလီၤ. ဒီးတနံၤညါအံၤ ခီဖျိလၢကလဲၤတၢ်တစဲး, လဲၤတၢ်မ့ၢ်ဝံၤမ့ၢ်ခဲမဟါမး ခါက့ၤပာ်လီၤန့ၢ်က့ၤဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်အိၣ်ဒံးတဘျုးပတီၢ်ဒံး တၢ်ဘၣ်ထွဲဘၣ်ဃး ဒီးပကညီဖိမ့ၢ်နီၤ. တနံၤညါအံၤဒ်န့ၣ် ကဟဲပာ်လီၤဆိဝဲဒၣ်ဘၣ်ဃးတၢ်ဂ့ၢ်ခံခါ, တၢ်ဂ့ၢ်သ့ၣ်တဖၣ်ဒ်န့ၣ် ဘၣ်ထွဲဘၣ်ဃးတၢ်ဂ့ၢ်လၢကဲထီၣ်သးလၢ ပကညီတၢ်ပၢဟီၣ်ကဝီၤ လီၤဆီဒၣ်တၢ်သုးက့တၢတၢ်ဂ့ၢ်တခါဒီးသုးက့သၢတၢ်ဂ့ၢ်တခါ, တၢ်ကစီၣ်ခိၣ်တီန့ၣ် ကမ့ၢ်ဝဲဒၣ်တၢတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢ BGF လၢသုးက့တၢဟီၣ်ကဝီၤပူၤဒီး KNLA အဘၢၣ်စၢၤ တၢ်သးလီၤပလိာ်လၢ အဝဲသ့ၣ် သးလီၤပလိာ်ဃုာ်ဝဲတၢ်ဂ့ၢ်သ့ၣ်တဖၣ်န့ၣ် ဟးဂီၤက့ၤဝဲဒၣ်တၢ်ဂ့ၢ်တၢ်ကျိၤ ဒီး BGF သ့ၣ်တဖၣ်န့ၢ်ဘၣ်တၢ်ခွဲးတၢ်ယာ်လၢ KNU သုးက့တၢပှၤဘိၣ်မၣ်ဒါအအိၣ်ဒီး အဝဲသ့ၣ်အိးထီၣ်ဝဲဒၣ်တၢ်ဂ့ၢ်အဂ့ၢ်တၢ်ဂ့ၢ်တနီၤ, ဒီးတၢ်ကစီၣ်ခံခါတခါန့ၣ် ကဘၣ်ထွဲဘၣ်ဃးဝဲဒၣ်လၢ KNU အဝဲဒၣ်ချၢၣ်လွံၢ်ထူၣ်ကီၢ်ရ့ၣ်သုးက့သၢတပၤ သုးမီၤစိရိၤတၢ်ခးလီၤဝဲဒၣ်ကျိဖးဒိၣ်အဃိ ကမျၢၢ်သ့ၣ်တဖၣ်ဘၣ်သံဝဲဒၣ်တၢ်ဂ့ၢ်တၢ်ကျိၤ တၢ်ကစီၣ်လီၢ်လံၤဒီးက့ၤကွဲးယီၢ်ဃုာ်ဝဲဒၣ်တၢ်ကစီၣ်အသီပာ်ဃုာ်ဝဲအဂ့ၢ်အကျိၤတနီၤန့ၣ်လီၤ. ပကလဲၤဝဲဒၣ်လၢတၢ်ဂ့ၢ်တၢ်ကျိၤတၢ်ကစီၣ်လၢတၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ, တၢ်ကစီၣ်န့ၣ် ကဲထီၣ်သးဒ်အံၤနီၤ, ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူသထူၣ်ကီၢ်ရ့ၣ် ဖၣ်အၣ်ကီၢ်ဆၣ် KNLA သုးက့နီၣ်ဂံၢ်တၢ သုးရ့ၣ်တၢ တၢ်ပၢဟီၣ်ကဝီၤနီၤ တဲဝဲဒၣ် သုးမီၤစိရိၤစုဒုၣ်စုတီၤဖီလာ်လၢပသ့ၣ်ညါဝဲ BGF လၢအအိၣ်ဆီလီၤအသးဖဲချၢၣ်လၢၢ်ဃဲၤစခါ လၢအမ့ၢ်ဝဲဒၣ် အဝဲဒၣ်ဘၣ်တၢ်တီခိၣ်ရိၣ်မဲအီၤလၢ မီၤတ့ၤဝ့နီၤ လၢထံကုၢ်တပၤတ့ၤဝ့သုးက့တၢမ့ၢ်နီၤ ပှၤသ့ၣ်ညါမံၤလီၤ မီၤတ့ၤဝ့အံၤ အဝဲဘၣ်တၢ်တီခိၣ်ရိၣ်မဲအီၤလၢမီၤတ့ၤဝ့မ့ၢ်နီၤ, အမ့ၢ်ဝဲမီၤတ့ၤဝ့နီၤ တီခိၣ်ရိၣ်မဲဝဲအသုးဒ့သုးကလၢၤ ဖဲချၢၣ်ဃဲၤစခါအံၤ အဝဲသ့ၣ်ဒီး KNU KNLA သုးက့တၢအဘၢၣ်စၢၤ တၢ်သးလီၤပလိာ်တဖၣ်ဟးဂီၤဝဲလံန့ၣ် ပှၤဟံးတၢ်ကစီၣ်ဖဲပှၤဟီၣ်ကဝီၤဖိဖဲအိၣ်ထူလံၤဖဲန့ၣ်တဂၤပာ်ဖျါထီၣ်ဝဲတၢ်ဂ့ၢ်တၢ်ကျိၤအံၤန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးဒ်အံၤ တဲဝဲဒၣ် ဖဲလၢအပူၤကွံာ်ဆၢကတီၢ်ဖဲ BGF သ့ၣ်တဖၣ်န့ၣ်မ့ၢ်နီၤ BGF တဖၣ်အိၣ်ဖဲချၢၣ်ဃဲၤစခါန့ၣ် ဒီး KNLA သုးအဘၢၣ်စၢၤ တၢ်မၤသကိးတၢ် တၢ်မၤသကိးတၢ်တၢ်ဘျးစဲတအိၣ်ဝဲဒၣ်လၢၤဘၣ် ခဲအံၤမ့ၢ်နီၤ, ဒီးအသ့ၣ်ခိၣ်ထိန့ၣ်ဘၣ်ဒီး ညံၣ်နါလိာ်သး တဲသကိးတၢ်န့ၣ် လဲၤသးလၢအဂ့ၢ်အဝီ ကအိၣ်ဝဲတသီခံသီမ့ၢ်နီၤ, KNLA အိၣ်ထူလံၤဖဲန့ၣ်တဖၣ်နီၤ, ခီပညီပှၤသုးက့တၢအသုးလၢအိၣ်ထူလံၤဝဲဒၣ်ဖဲဖၣ်အၣ်ကီၢ်ဆၣ် သုးက့တၢပူၤဟီၣ်ကဝီၤသ့ၣ်တဖၣ်န့ၣ် ဖဲသုးရ့ၣ်တၢဟီၣ်ကဝီၤန့ၣ်မ့ၢ်နီၤ, တဖၣ်န့ၣ် တမၤဘျးစဲအသးလၢ တမၤဘျးစဲအသးဒီး BGF သ့ၣ်တဖၣ်အံၤလၢၤဘၣ်နီၤ တဲဝဲဒၣ် စံးဝဲဒၣ်လၢတၢ်ဟံး ဖဲပူၤကွံာ်န့ၣ် BGF သ့ၣ်တဖၣ်တဲလီၤအသးလၢတဟံးဝဲဒၣ် သုးမီၤစိရိၤလါလဲလၢၤဘၣ် ဒီးတအီၣ်ဝဲသုးမီၤစိရိၤလါလဲလၢၤဘၣ်, ဒီးကက့ၤပျိလဲက့ၤအသးလၢ KNA ကမၤသကိးက့ၤတၢ်ဒီးအပှၤဖီၣ်စုကဝဲၤသ့ၣ်တဖၣ်ဖဲန့ၣ်ဝံၤအလီၢ်ခံန့ၣ် KNLA ဒီး BGF ထံၣ်လိာ်ကတိၤသၢပီသၢပီသကိးတၢ် ခီဖျိလၢကမ့ၢ်ဝဲကညီဖီၣ်စုကဝဲၤကဒဲကဒဲ တၢ်နာ်န့ၢ်လိာ်သးအဖီခိၣ်ဒီး KNLA သုးက့တၢတကပၤ ဃ့ထီၣ်ဝဲလၢ BGF တဖၣ်ကထုးက့ၤဝဲဒၣ်အသုးကလၢၤ ဖဲချၢၣ်ဃဲၤစခါန့ၣ်န့ၣ်လီၤ. ဒီး မၢမၤဟးဂီၤက့ၤဝဲစခါအံၤဒီး က့ၤသုးလီၤက့ၤသးလၢတၢ်လီၢ်လၢအဂၤသ့ၣ်တဖၣ်န့ၣ်လီၤ. ဖဲန့ၣ်န့ၣ် အဝဲသ့ၣ်သးလီၤပလိာ်သကိးဝဲဒၣ်လီၤ. BGF တကပၤဃ့ထီၣ်ကဒါဝဲဒၣ်လၢ ခဲအံၤ BGF တကပၤဃ့ထီၣ်ကဒါဝဲဒၣ်လၢ ဘၣ်ဃးလၢတၢ်ခူၣ်လၢၢ်ခူၣ်လ့ ခူၣ်ဝဲဒၣ်လၢၢ်သၢၣ်လးသ့ၣ်တဖၣ်ဖဲ လ့ဖိထၣ်ဟီၣ်ကဝီၤတၢ်မၤဝဲဒၣ် mine ကွံာ်ဖဲဖဲန့ၣ် BGF သ့ၣ်တဖၣ်ဃ့ထီၣ်ကဒီးဝဲတၢ်ပျဲလၢကဟဲမၤဝဲဖဲန့ၣ်အဃိ လၢတၢ်ဂ့ၢ်ဝဲအံၤအဖီခိၣ်န့ၣ် KNU KNLA သုးက့တၢတကပၤ တဟ့ၣ်ဝဲဒၣ်တၢ်ပျဲဘၣ်ဒီး တကပၤဒီးတကပၤတၢ်ဖ့ၣ်ဆၢက့ၤအိၣ်ထီၣ်ကဒါက့ၤဝဲ တၢ်သးလီၤပလိာ်တလီၤဃုာ်ဝဲလၢၤဘၣ်အဂ့ၢ်န့ၣ်လီၤ. ဒီး BGF တကပၤနာ်က့တထုးလီၤက့ၤအစခါလၢချၢၣ်ဃဲၤဘၣ်ဒီး က့ၤဆီလီၤဂ့ၤထီၣ်ကဒါဝဲ မၤဂ့ၤထီၣ်ကဒါဝဲအတၢ်အိၣ်တၢ်ဆိးအလီၢ်သ့ၣ်တဖၣ်အဂ့ၢ်န့ၣ် ကမျၢၢ်သ့ၣ်တဖၣ်စံးဝဲဒၣ်န့ၣ်လီၤ. အဃိသတးဒီးလၢတၢ်ဂ့ၢ်ဝဲအံၤအဖီခိၣ် KNLA ဒီး BGF လၢသုးက့တၢဟီၣ်ကဝီၤပူၤတကပၤ တၢ်ဘၣ်ဂံာ်ဂုာ် တၢ်ဖ့ၣ်ဆၢက့ၤအိၣ်ထီၣ်ကဒါက့ၤဝဲ ခီဖျိလၢတၢ်သးလီၤပလိာ်သ့ၣ်တဖၣ် တလီၤပလိာ်ဃုာ်လၢၤဘၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ BGF မီၣ်တ့ၢ်ဝ့ဒီး KNU KNLA သုးက့တၢအခိၣ်အနၢ်တနီၤ ဖဲလၢအဝဲသ့ၣ် ကတိၤထံၣ်လိာ်သကိးကတိၤတၢ်အခါန့ၣ် ကတိၤသကိးတၢ်အဆၢကတီၢ်အခါအပူၤကွံာ်န့ၣ် မ့ၢ် ဘၣ်ဆၣ်နီၤ အဝဲဒၣ်ကတိၤသကိးတၢ်အခါန့ၣ် တဲဝဲဒၣ်မ့ၢ်နီၤ တဲဝဲဒၣ် ဖၣ်အၣ်ဒီးသထိၣ်ကျဲမုၢ်အဖီခိၣ်နီၤ တၢ်လီၢ်ဟီၣ်ကဝီၤလၢအမ့ၢ်ဝဲဒၣ် စဲးမၤကိ ဖဲ 10 မံးလးတၢနီၣ်ဂံၢ်သဝီဖဲန့ၣ် စဲးမၤကိန့ၣ် BGF သ့ၣ်တဖၣ်အိးထီၣ်ဝဲဒၣ်က့ၤဒီးဃ့ဝဲဒၣ် အဝဲဒၣ် ကါသ့ၣ်တဖၣ်တၢ်ခိတၢ်သွဲန့ၣ်လီၤ. တဲဝဲဒၣ် အိးထီၣ်ဝဲဒၣ်က့ၤဒုးဖးယံာ်လံ သဝီဖိတဂၤတဲဝဲဒၣ်မ့ၢ်နီၤ အသီခါဒုးပဆိကမိၣ်လၢ အဝဲသ့ၣ်ဟဲဟံးတၢ်ဘံၣ်တၢ်ဘၢလီၤ ဒီးတမ့ၢ်လၢဃ့တၢ်နီတမံၤဘၣ်. ပဆိကမိၣ်သးလၢသမံသမိးကါ ဒီးသံကွၢ်ဝဲတၢ်လ့လိာ်က့ၤထီၣ်သ့ၣ်တဖၣ်လီၤ. ဘၣ်ဆၣ်ဆၢကတီၢ်ခဲအံၤတမ့ၢ်ဒ်န့ၣ်လၢၤဘၣ်. မၤဆူၣ်ထီၣ်ဝဲတၢ်ဃ့ဆူၣ်ဃ့စိာ်သ့ၣ်တဖၣ်ဒီး မၤဒိၣ်ထီၣ်ဝဲအက့ၤသ့ၣ်တဖၣ်လီၤ. ဆၢကတီၢ်ခဲအံၤ တမၤဝဲဒ်သိးလၢညါလၢၤဘၣ်. ဆီတလဲဝဲ တၢ်သမံသမိး ဆံးဆံးဖိ, တမၤဝဲဒ်သိးလၢညါ မၤဝဲဒၣ်တၢ်သမံသမိးကါသိလ့ၣ်သ့ၣ်တဖၣ်လ့လိာ်က့ၤထီၣ်လၢၤဘၣ်. ပှၤဟီၣ်ကဝီၤဖိဖဲ စဲးမၤကိတဂၤစံးဝဲဒၣ်န့ၣ်လီၤ. တၢ်ဂ့ၢ်ဖျါထီၣ်ဝဲဒၣ်ဖဲလါမ့ၤ 5 သီ 2024 အနံၣ် ကါဖးဒိၣ်တဖၣ်လၢကါတီၢ်ဝဲပနံာ်တၢ်ကၤသ့ၣ်တဖၣ်န့ၣ် BGF သ့ၣ်တဖၣ်ဃ့န့ၢ်ဆူၣ်ဝဲ ကါဖးဒိၣ်ကစၢ်သ့ၣ်တဖၣ်အကျိၣ်အစ့ဒီးပညိၣ်ဝဲကါကစၢ်သ့ၣ်တဖၣ်လၢကျိန့ၣ်လီၤ. ဒီးတမ့မ့ၢ်လၢကါဖိသ့ၣ်တဖၣ် စဲးကဲးသ့ၣ်တဖၣ်ဒီးတမၤတံာ်တာ်ဝဲဘၣ်. သမံသမိးဝဲဒၣ်ဝံၤဒီးပျဲလဲၤဝဲဒၣ်န့ၣ်လီၤ. တဃ့ဝဲတၢ်နီတမံၤစ့ၢ်ကီးဘၣ်န့ၣ်လီၤ. ဃ့ဝဲထဲကါဖးဒိၣ်သ့ၣ်တဖၣ်န့ၣ်လီၤ. တၢ်ဂ့ၢ်ဝဲအံၤအဖီခိၣ်န့ၣ် တၢ်သ့ၣ်ညါဘၣ်ဝဲဒၣ်လၢ BGF က့ၤဝဲအံၤန့ၣ် န့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်တၢ်ပျဲလၢ KNU သုးက့တၢဟီၣ်ကဝီၤပူၤ ပှၤဘၣ်မူဘၣ်ဒါတဂၤ လၢဟ့ၣ်ဝဲသ့ၣ်တၢ်ခွဲးတၢ်ယာ်န့ၣ်လီၤ. အဝဲန့ၣ်ပကဃိထံကဒါမး မ့ၢ်မတၤတဂၤလၢဟ့ၣ်ဝဲတၢ်ပျဲလဲၣ်မးနီၤ. ဒ်တၢ်ကစီၣ်အိၣ်ဝဲအသိးဒီး ပသ့ၣ်ညါလၢပှၤလၢမၤတၢ်မ့ၢ်တဘၣ် အဝဲတလိၤတဃီၤဘၣ်ဒီး ပနၢ်ဟူဒီးပနၢ်ဟူအိၣ်ဒီပုၢ်ဒီဝဲၢ်နီၤ. သနာ်က့န့ၣ် ကမျၢၢ်သ့ၣ်တဖၣ်တဲဝဲတဘူၣ်ယံၤဘၣ်မးနီၤ. မ့ၢ်ကၠီၤသူကၠီၤဝါမတၤတဂၤမတၤတဂၤအတၢ်မၤန့ၣ် သနာ်က့န့ၣ် အမံၤအသၣ်သ့ၣ်အီၤဒီး ပမျးကယၤတဖၣ်မ့ၢ်အါထီၣ်ဒီး ပဃိထံမ့ၢ်ဝံၤန့ၣ် ပဘၣ် ပကကွၢ်လၢ တၢ်ဂ့ၢ်ဝဲအီၤဒ်န့ၣ် မ့ၢ်တဟံးထီၣ်တၢ်မူဒါလၢ တၢ်ဘၣ်ထွဲလၢကမျၢၢ်ဘၣ်ဒီး မ့ၢ်ဘၣ်ရၤလီၤ ပကဘၣ်ရၤလီၤလီၤမးနီၤ. ဘၣ်မနုၤဃိလဲၣ် တၢ်လၢပမၤတၢ်ကစီၣ်န့ၣ် ပကဘၣ်ကွၢ်မဲာ်တၢ်ခီပညီတအိၣ်ဘၣ်မးနီၤ. တၢ်လၢတမ့ၢ်တတီဘၣ် တၢ်လၢမၤဘၣ်ဒိကမျၢၢ်မ့ၢ်ဆါတလၢ မၤဘၣ်ဒိထံဖိကီၢ်ဖိမ့ၢ်ဆါတလၢအီၤဒ်န့ၣ် မ့ၢ်ဘၣ်ပာ်လီၤ ပဘၣ်ပာ်လီၤလီၤ. အဃိတၢ်န့ၣ် တၢ်ဂ့ၢ်ပကဃိထံဒၣ်နီၤ ခိၣ်နၢ်ဖဲလဲၣ်တဂၤလၢဟ့ၣ်ဝဲတၢ်ပျဲလဲၣ် မ့ၢ်မတၤတဂၤတၢ်မၤလဲၣ်မးနီၤ. သနာ်က့န့ၣ် အဝဲပသ့ၣ်ညါဒီးတနီၤနီၤဒီး တမၤသးဒ်န့ၣ်ဘၣ် တနီၤနီၤန့ၣ် မၤသးဒ်န့ၣ်အိၣ်စ့ၢ်ကီးလီၤမးနီၤ. ဒီး KNU အကျါလၢသုးက့တၢဟီၣ်ကဝီၤပူၤန့ၣ် အါတက့ၢ်မးနီၤ. တၢ်ကဲထီၣ်သးသ့ၣ်တဖၣ်န့ၣ် လီၤဆီဒၣ်တၢ်ဖးအံၤကီၢ်ဆၣ်တပၤန့ၣ်မးနီၤ. ဒ်လဲၣ်ဒ်လဲၣ်အီၤဒ်န့ၣ် တၢ်ဂ့ၢ်တၢ်ကျိၤအီၤဒ်န့ၣ် အဝဲကွဲးဝဲဒၣ်ထဲလီၤ. ခီပညီန့ၣ် လၢအပူၤကွံာ်န့ၣ် အဝဲသ့ၣ် တၢ်လီၤပလိာ်ဝဲဒၣ်လၢဖဲမဟါတဟါတသီခံသီလၢ BGF ကကဲထီၣ် KNA န့ၣ်ဒီး ခီပညီလၢချၢၣ်ဃဲးစခါန့ၣ် ပနၢ်ဟူဒၣ်အီၤ မီၤတ့ၤဝ့န့ၣ် အဖိခွါအိၣ်ဖဲန့ၣ်မးနီၤ. အဖိခွါန့ၣ်အိၣ်ဖဲချၢၣ်ဃဲးစခါန့ၣ်ဒီး အဝဲသးလီၤပလိာ်ဝဲလၢကထုးက့ၤဝဲဒၣ်သုးကလၢၤ အဝဲန့ၣ်ဒီး အဝဲသ့ၣ်ကဟးထီၣ်က့ၤဝဲ ဒ်န့ၣ် ဘၣ်ဆၣ်သနာ်က့ အဝဲသ့ၣ်ဃ့ထီၣ်ကဒါဝဲလၢကလဲၤမၤအီၣ်ဝဲဒၣ်မုၢ်ကျိၤဝဲၤကွာ် ကမၤဝဲဒၣ်လၢၢ်တၢ်ခူၣ်လ့လၢ လ့ဖိတၢ်ဟီၣ်ကဝီၤဘီန့ၣ် KNU တဟ့ၣ်အီၤခွဲးဘၣ်အဃိန့ၣ် အသ့ၣ်အီၤဒ်န့ၣ် တၢ်သးမံဒီးသးတကပၤတကပၤတအိၣ်လၢၤဘၣ်ဒီး ကစးထီၣ်ဝဲတၢ်လၢတဘၣ် အဝဲတၢ်ဘၣ်ဖ့ၣ်ဆၢအိၣ်ထီၣ်က့ၤမးနီၤ. ဒ်န့ၣ်အသိးစ့ၢ်ကီးဒီးလၢ BGF တဖၣ်ဆီအါထီၣ်ဂ့ၤဖဲစဲးမၤကိနီၤ လၢဖးအၣ်ဒီးသထူ အကျဲမုၢ်ဖီခိၣ်ဖဲဖဲန့ၣ်အီၤဒ်န့ၣ် န့ၢ်ဘၣ်တၢ်ခွဲးတၢ်ယာ်လၢတၢ်သ့ၣ်ညါဝဲလၢ အမ့ၢ်ဝဲဒၣ် အဝဲပသ့ၣ်ညါဝဲလၢ KNU ခိၣ်နၢ်တဂၤဟ့ၣ်ဝဲတၢ်ပျဲတၢ်ဂ့ၢ်သ့ၣ်တဖၣ်န့ၣ်လီၤ. ဒီပုၢ်ဒီဝဲၢ် ပကလဲၤကဒီးဝဲဒၣ်တၢ်ကစီၣ်တၢ်ဂ့ၢ်တၢ်ကျိၤခံခါတခါ ဒီပုၢ်ဒီဝဲၢ်မးနီၤ. တၢ်ကစီၣ်တၢ်ဂ့ၢ်တၢ်ကျိၤခံခါတခါအီၤဒ်န့ၣ် တၢ်ဂ့ၢ်လၢအဘၣ်ထွဲဘၣ်ဃးအသးလၢကဲထီၣ်ဝဲဒၣ်လၢသုးက့တၢတၢ်ပၢဟီၣ်ကဝီၤတကပၤမးနီၤ. သုးက့သၢတၢ်ပၢဟီၣ်ကဝီၤတကပၤမးနီၤ. တၢ်ဂ့ၢ်တၢ်ကျိၤခိၣ်တီဒ်န့ၣ် ကွဲးဒၣ်ဒ်မးနီၤ ခီဖျိလၢသုးမီၤစိရိၤတၢ်ခးလီၤကျိဖးဒိၣ်အဃိ တၢ်ဘၣ်သံဝဲဒၣ်ကမျၢၢ် ဒီးဘၣ်ဒိဝဲဒၣ် ဒီးဘၣ်ဟးဂီၤစ့ၢ်ကီးဝဲဒီးကမျၢၢ်သ့ၣ်တဖၣ်ကတီၤစိကၠိတဖျၢၣ် မူကၠူကၠိတဖျၢၣ်မးနီၤ ဒီးကမျၢၢ်ဟံၣ်ခံဖျၢၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. တၢ်ဂ့ၢ်န့ၣ် ဟဲကဲထီၣ်သးဒ်အံၤမးနီၤ KNU ကီၢ်သူလ့ၤတၢ်ပၢဟီၣ်ကဝီၤ KNU ချၢၣ်လွံၢ်ထူၣ်ကီၢ်ရ့ၣ် လၢပသ့ၣ်ညါဝဲဒၣ်လၢၢ်ဒိၣ်ကီၢ်ဆၣ် လၢအမ့ၢ်ဝဲဒၣ် KNLA သုးက့နီၣ်ဂံၢ်သၢ တၢ်ပၢဟီၣ်ကဝီၤလၢပသ့ၣ်ညါဝဲဒၣ် ကၠီၣ်ကၠံမ့ၣ်အူနဲၣ်မးနီၤ လၢၢ်ဒိၣ်တၢ်ပၢဟီၣ်ကဝီၤ တၢ်တိာ်ကျဲၤ တၢ်တိာ်ကျဲၤ တၢ်ပၢဟီၣ်ကဝီၤပူၤ အခီ စီမံအုပ်ချုပ်နယ်မြေ ဖဲန့ၣ်မးနီၤ ဒီးသုးမီၤစိရိၤတၢ်ခး သုးမီၤစိရိၤ တၢ်ခးလီၤကျိဖးဒိၣ်အဃိ ဘၣ်ဟးဂီၤဝဲဒၣ်ဟံၣ်ခံဖျၢၣ် ဒီးကတီၤစိကၠိတဖျၢၣ် စဲးကဲးတခိၣ် ဒီးကမျၢၢ်သံဝဲတဂၤ ဘၣ်ဒိဝဲသၢဂၤအဂ့ၢ်န့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကဲထီၣ်သးန့ၣ်မ့ၢ်ဒ်အံၤ တၢ်ကဲထီၣ်သးဖဲလါမ့ၤ 5 သီ 2024 အနံၣ် ပသ့ၣ်ညါဝဲဒၣ်ဖဲ မုၢ်ထူၣ် 12 နၣ်ရံၣ်အဆၢကတီၢ်န့ၣ် သုးမီၤစိရိၤလၢအအိၣ်ဆီလီၤအသးလၢ ပ့စလုၣ် လၢပသ့ၣ်ညါဝဲသုးမီၤစိရိၤ ခလရ 264 ခးသုးရ့ၣ်န့ၣ် ခးလီၤဝဲဒၣ်ကျိဖးဒိၣ် 155 millimeter ကျိဖးဒိၣ်ဃိးဖျၢၣ်ဒီး လီၤတဲာ်ပိၢ်ဖးဝဲလၢပဒဲကီးသဝီပူၤ ဒီးဘီကထးသဝီပူၤ ဘၣ်ဟးဂီၤဝဲဒၣ်ကတီၤစိကၠိဖဲန့ၣ်တဖျၢၣ်န့ၣ်လီၤ. ခီပညီကတီၤစိကၠိန့ၣ် မိၢ်ကၠူကၠိမးနီၤ တဖျၢၣ်န့ၣ်လီၤ. ဒီးတကတီၢ်ဃီနီၤ သုးမီၤစိရိၤ ခလရ 264 ခးလီၤကဒီးဝဲဒၣ်ကျိဖးဒိၣ် 81 mm သၢဖျၢၣ်ဒီး တဲဝဲဒၣ် 120 mm သၢဖျၢၣ် ဒီးလီၤတဲာ်ဝဲဒၣ်လၢ ယံၤဖၠူကၤသဝီ, နွါယံၤကၠီသဝီ ဒီးငဖဲၣ်အ့သဝီသ့ၣ်တကပၤန့ၣ်လီၤ. တၢ်ကတပၤန့ၣ်ဟီ တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်အီၤဒ်န့ၣ် တၢ်မၤန့ၢ်ဝဲတန့ၢ်ဘၣ်နီၤ. ဒီးလၢတၢ်ဂ့ၢ်ဝဲန့ၣ်စ့ၢ်ကီး ဖဲအပူၤကွံာ်လါမ့ၤ 2 သီ 2024 အနံၣ် ကဘၣ်ဝဲဒၣ်ဖဲ ဟါလီၤခီ 9 နၣ်ရံၣ် 23 မံးနံးအဆၢကတီၢ်အခါန့ၣ် သုးမီၤစိရိၤ ခလရ 264 လၢအအိၣ်ဆီလီၤသး ပ့စလုၣ်တဖုအံၤလီၤ. ခးလီၤကဒီးဝဲဒၣ် 155 millimeter တဖျၢၣ် လီၤတဲာ်ဝဲဒၣ်လၢကိးဝဲဒၣ်လၢ ကယံၤကၠိကၠံ ကယံၤကၠိကၠံသဝီဒီး ဘၣ်ဝဲဒၣ်နီၢ်ဝါဒူ သးနံၣ်အိၣ်ဒၣ် 40 ဒီး 7 နံၣ်အပၢ်န့ၣ် မံၤဝဲလၢ တံဘံခုၣ် ဒီးအမိၢ်မံၤလၢဒီကၠၤလ့န့ၣ် နီၢ်ဝါခုၣ်ဝဲအံၤန့ၣ် ဘၣ်ဒိဝဲဒၣ်လၢ နီၢ်ဝါဒူ နီၢ်ဝါဒူဝဲန့ၣ် ဘၣ်ဒိဝဲဒၣ်အစုန့ၣ်လီၤ. တဲဝဲဒၣ် ဒီးဘၣ်ဟးဂီၤဝဲဒၣ် အဝဲဒၣ်ဟံၣ်ဖဲန့ၣ် ခံဖျၢၣ်စ့ၢ်ကီးလၢအမ့ၢ်ဝဲဒၣ် ဖံကံၣ်စ့အဟံၣ်ဒီး အူစၢ်လွံၣ်အဟံၣ်န့ၣ်လီၤ. ဖံကံၣ်စ့တခီန့ၣ် ဘၣ်ဒိစ့ၢ်ကီးဝဲဒၣ်အခီၣ်လၢအခီၣ်က့ဒုးဘၣ်ဒိဝဲဒၣ်စ့ၢ်ကီးတကျိမးဒိၣ်က့စ့ၢ်ကီးန့ၣ်လီၤ. ဖံကံၣ်စ့န့ၣ် အသးနံၣ်အိၣ်ဝဲဒၣ် 80 နံၣ်စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်တၢ်ကျိၤတၢ်ပိာ်ထွဲကဒီးဒ်န့ၣ် မ့ၢ်ဒၣ်ဖဲ လါမ့ၤ လါအ့ဖြ့ၣ် မဟါကတလါလံမ့ၢ်နီၤ, တၢ်အံၤ လၢလါအ့ဖြ့ၣ် 27 သီ 2024 အနံၤ ကဘၣ်ဝဲဒၣ်ဖဲဟါလီၤခီ 6 နၣ်ရံၣ်အဆၢကတီၢ်န့ၣ် သုးမီၤစိရိၤ ခလရ 60 နီၤ အိၣ်ဆီလီၤတၢ်လီၢ်ဖဲလဲၣ်အီၤဒ်န့ၣ် တၢ်တကွဲးဖျါဘၣ်, ခးလီၤဝဲဒၣ် 60 မမ လီၤတဲာ်ဝဲဒၣ်လၢ ကၠီၣ်ခဲကၠံသဝီ ဘၣ်သံဝဲဒၣ် သဝီဖိတဂၤ ဘၣ်သံဝဲဒၣ်သဝီဖိတဂၤဒီး ဘၣ်ဒိဝဲဒၣ်သဝီဖိခံဂၤန့ၣ်လီၤ. သဝီဖိလၢအဘၣ်သံဝဲဒၣ်ဒီးသုးမီၤစိရိၤတၢ်ခးလီၤကျိဖးဒိၣ်ဖဲလါအ့ဖြ့ၣ် 27 သီ 2024 အနံၤတဂၤအံၤန့ၣ် အမံၤမ့ၢ်ဝဲဒၣ် အူမ့စီၤ သးနံၣ်အိၣ်ဝဲဒၣ် 45 နံၣ်ဒီး ပှၤလၢအဘၣ်ဒိခံဂၤန့ၣ် အမံၤမ့ၢ်ဝဲဒၣ်တဂၤန့ၣ် အူမီၤအ့ ဒီးအဂၤတဂၤန့ၣ် တၢ်တသ့ၣ်ညါဝဲဒၣ်အမံၤဘၣ်န့ၣ်လီၤ. တၢ်ဂ့ၢ်တၢ်ကျိၤသ့ၣ်တဖၣ်အီၤဒ်န့ၣ် ဘၣ်တၢ်သ့ၣ်ညါဝဲဒၣ် ဘၣ်တၢ်ကွဲးလီၤဝဲဒၣ်လၢ တၢ်ဃုထၢဝဲတၢ်ဂ့ၢ်လၢကဲထီၣ်သးလၢ အဝဲဒၣ် KNLA သုးက့နီၣ်ဂံၢ် 3 ဟီၣ်ကဝီၤပူၤ လၢပသ့ၣ်ညါဝဲဒၣ်ချၢၣ်လွံၢ်ထူၣ်ကီၢ်ရ့ၣ် လၢပသ့ၣ်ညါဝဲဒၣ်လၢအမ့ၢ်ဝဲဒၣ်လၢၢ်ဒိၣ်ကီၢ်ဆၣ်ဟီၣ်ကဝီၤသ့ၣ်တဖၣ်မ့ၢ်နီၤ, မ့ၢ် sorry လၢၢ်ဒိၣ်ကီၢ်ဆၣ်ဟီၣ်ကဝီၤသ့ၣ်တဖၣ် လၢတၢ်ကဲထီၣ်သးလၢထံဖိကီၢ်ဖိကမျၢၢ်သ့ၣ်တဖၣ်လၢသုးမီၤစိရိၤ တၢ်ဟးခးလီၤကျိဖးဒိၣ်တၢ်သံတၢ်ပှၢ်သ့ၣ်တဖၣ်အံၤန့ၣ် ယဆိကမိၣ်တမ့ၢ်ထဲလၢတၢ်လီၢ်တတီၤဘၣ်, တၢ်လီၢ်ကိးတီၤဒဲးဒုးအိၣ်ဝဲဒၣ်ဒ်ထီဘိလီၤ. ဘၣ်မနုၤဃိလဲၣ် ဒ်တၢ်ခးလီၤတၢ်ဒ်တၢ်လီၢ်တနီၤနီၤဒ်န့ၣ် ပာ်ဖျါက့ၤဝဲလၢတလါတဘျီအိၣ်, တၢ်လီၢ်တနီၤနီၤပာ်ဖျါဝဲဒၣ် အဝဲတပာ်ဖျါဘၣ်အိၣ်စ့ၢ်ကီးအဂ့ၢ်အကျိၤန့ၣ်လီၤ. ဒ်န့ၣ်အသိးစ့ၢ်ကီး ဒ်တၢ်ကစီၣ်တၢ်ပာ်ဖျါအသိး ဒီပုၢ်ဒီဝဲၢ်နီၤ လၢမုၢ်ကီၢ်ပတဲပၠးတၢ်ဂ့ၢ်တၢ်ကျိၤ လၢသုးက့တၢတၢ်ဂ့ၢ်သ့ၣ်တဖၣ်စ့ၢ်ကီး တၢ်သုးမီၤစိရိၤ ဒီး မီၤစိရိၤ စုဒုၣ်စုတီၤဖီလာ် BGF ဒီး KNLA သ့ၣ်တဖၣ်အဘၢၣ်စၢၤ တၢ်ဘၣ်သဂၢၢ် တၢ်ဘၣ်ဂံာ်ဂူာ်သ့ၣ်တဖၣ်က့ၤအိၣ်ထီၣ်ကဒါက့ၤဝဲအဂ့ၢ်အကျိၤန့ၣ် တၢ်ကစီၣ်သ့ၣ်တဖၣ်ပာ်ဖျါထီၣ်ဝဲဒၣ်န့ၣ်လီၤ. ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤဒုးလီၤတိၢ်လီၤဆီဒိၣ်ဒိၣ်မုၢ်မုၢ်ဒုးတအိၣ်လၢၤဘၣ်, ခဲမဟါမး ဒီးတၢ်ဂ့ၢ်တၢ်ကျိၤမ့ၢ်လီၤတိၢ်လီၤဆီ မ့ၢ်အိၣ်ဒံးတမံၤအီၤဒ်န့ၣ် ပကစးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခဲမဟါမးမ့ၢ်နီၤ. အဃိတၢ်န့ၣ် အဝဲဘၣ်တဘၣ်တကၠိၢ်ဝဲန့ၣ် ပှၢ်နုာ်ဝဲထံဂၤ sorry ယကလဲၤတၢ်မ့ၢ်နီၤ, တၢ်လဲၤတၢ်က့ၤအိၣ်တစဲးဖိအဃိဒီးလဲၤတၢ်မ့ၢ်ဝံၤ မ့မ့ၢ်ဟဲက့ၤခဲမဟါမးဒီး တၢ်ဂ့ၢ်တၢ်ကျိၤလၢလီၤတိၢ်လီၤဆီသ့ၣ်တဖၣ်ကစးပာ်ဖျါန့ၢ်က့ၤဒီပုၢ်ဒီဝဲၢ် ဘၣ်ဃးလၢတၢ်ဒုးကစီၣ်မ့ၢ်ဂ့ၤ, တၢ်အိၣ်သးလၢကမျၢၢ်အကျါမ့ၢ်ဂ့ၤ, တၢ်ကဲထီၣ်သးလၢတနံၤဘၣ်တနံၤနီၤ လၢပှၤဂ့ၢ်ဝီအကျါမ့ၢ်ဂ့ၤ, လၢကမျၢၢ်အကျါမ့ၢ်ဂ့ၤနီၤ ပထံၣ်ဝဲဒၣ်တၢ်ရဲၣ်တၢ်ကျဲၤလၢအိၣ်လီၤဝဲတဘျုးခါညါ အဃိသတးန့ၣ် ကစးပာ်ဖျါန့ၢ်က့ၤဒီပုၢ်ဒီဝဲၢ်ခဲမဟါန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ. ပန့ၢ်အီၣ်ကဲကိးဂၤဒဲး မ်နသုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုအါန့ၣ်လီၤ. တၢ်ဘျုးကိးဂၤဒဲးန့ၣ်လီၤ.